ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီအတၢ်ကစီၣ်တခါ, တၢ်ကစီၣ်တခါအံၤ KIC ကိးလီၤဝဲဒၣ်လၢမဟါမုၢ်နၤယီၤလံ, အဃိသတးဒီးန့ၣ်ဒီး ယကတဲဂုာ်ကညီတံၤသကိးသ့ၣ်တဖၣ်လၢတၢ်တဂီၤညါအံၤန့ၣ်လီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီလၢကညီကျိာ်တဲဝဲဒၣ် လၢကမၤန့ၢ်က့ၤကြုးတုၤကီးတရံးကျဲအဂီၢ် ပယီၤသုးကျိၤဟဲထီၣ်ဒီးတၢ်ဒုးကဲထီၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါအ့ဖြ့ၣ် 30 သီ 2025, ခဲခါအံၤလၢယိၤကီၢ်န့ၣ်ဒုးလါမ့ၤထီၣ် 1 သီလံ, ကဲဝဲဒၣ် labor ပှၤမၤတၢ်ဖိအမုၢ်နံၤ, အဃိသတးဒီးန့ၣ်ဒီး ပှၤလၢအဖံးတၢ်မၤတၢ်လၢဟီၣ်ခိၣ်ဒီဖျၢၣ်ဒီး ဆိကမိၣ်သးကအိၣ်ဘှံးအိၣ်သါဘၣ် လၢလါမ့ၤထီၣ် 1 သီ, မ့မ့ၢ်လၢပဒိၣ်ပပှၢ်ဒီးတအိၣ်ဘှံးဘၣ်ဘၣ်, လၢယိၤပဒိၣ်တအိၣ်ဘှံးဘၣ်ဘၣ်, ပှၤအိၣ်ဘှံးန့ၣ်အိၣ်ဒၣ်ပှၤဖံးတၢ်မၤတၢ်ဖိသ့ၣ်တဖၣ်န့ၣ်လီၤ. တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်ကကးအံၤ သုးကီၣ်ကးအံၤ လၢကထီၣ်မၤန့ၢ်ဒိၣ်စိက့ၤ KNU ဒူပျၢ်ယၤ ကီၢ်ရ့ၣ်သုးက့ဃု ကြုးတုၤကီးတရံးကျဲအံၤအဂီၢ်, ဖဲတနံၤအံၤ လါအ့ဖြ့ၣ် 30 သီ ဂီၤခီအဆၢကတီၢ်န့ၣ် အသုးကျိၤဟဲထီၣ်အဃိ တၢ်ဒုးကဲထီၣ်ဝဲဒီးဟီၣ်ကဝီၤကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒိၣ်ဒိၣ်မုၢ်မုၢ်အဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဖၣ်စံးဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် လၢန့ၣ်တကပၤလီၤ, လၢ အာဆီယံ ကျဲမုၢ်ဖးဒိၣ်တကပၤလီၤ. ကဲဝဲဒၣ်ကြုးတုၤကီးတရံးကျဲသ့ၣ်တဖၣ်န့ၣ် ပယီၤသုးန့ၣ်ဒုး ယဆိကမိၣ်သးအတၢ်လီၢ်ကလီၤကွံာ်တဘျုးတီၤ လၢဘၣ်တၢ်ဟူးတၢ်ဂဲၤ လၢပပှၤတကပၤအဃိသတးဒီးန့ၣ်ဒီး ပယီၤသနာ်က့ဟ့ၣ်ဆူၣ်ဟ့ၣ်ဃာ်တသ့ဘၣ်. ဘၣ်မနုၤအဃိသတးလဲၣ်, မ့ၢ်ဟ့ၣ်ဆူၣ်ဟ့ၣ်ဃာ်တၢ်လီၢ်ဝဲန့ၣ်ဒုး ကကဲဝဲဒၣ် တၢ်လီၤမဲာ်ဆှးလီၤဟီၣ်ဒဲးလၢအသုဝဲသ့ၣ်တဖၣ်အဂီၢ်ဒိၣ်မးအဃိန့ၣ် တဲဝဲဒၣ်ဖဲမဟါတနံၤမုၢ်ဂီၤခီန့ၣ် ဟဲထီၣ်ဝဲဒၣ်တီၢ်ယုၢ်ကလာ် အဃိသတးဒီးဘၣ်သဂၢၢ်ခးလီၤဝဲဒၣ်အသးဒီး ကညီသုးပာ်ဖှိၣ်သ့ၣ်တဖၣ်န့ၣ် တဲဝဲဒၣ်တၢ်ဒုးကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ကွဲးကဒီးဝဲဒၣ် ဆူမဲာ်ညါ သုးကီၣ်ကးသုးတြိၤ 22 ဝဲၤလီၢ်ခိၣ်သ့ၣ်လၢအိၣ်ဆီလီၤသးဖဲဖၣ်အးဝ့ၢ်ပူၤအံၤ ဖဲမဟါလါအ့ဖြ့ၣ် 29 သီအနံၤန့ၣ် အဒုးယၤခိၣ်နၢ် ပှၤဘၣ်မူဘၣ်ဒါတဖၣ်ဟဲထီၣ်တုၤဝဲဖဲကြုးတုၤသုးရ့ၣ်အံၤဝံၤလီၢ်ခံ စးထီၣ်ဖဲတနံၤအံၤဂီၤခီ ခးလီၤဝဲကျိဖးဒိၣ်တပယူာ်ဃီအဂ့ၢ်န့ၣ် တၢ်ပၢၢ်ဆၢသုးကရူၢ်အပှၤအိၣ်ကြုးတုၤဟီၣ်ကဝီၤတဂၤစံးဝဲဒၣ်န့ၣ်လီၤ. အခီပညီကြုးတုၤဝ့ၢ်န့ၣ်ဒုး ယဆိကမိၣ်သး ပယီၤကိးလၢ ကၠိဒိန့ၣ်သ့ၣ်န့ၣ် လီၤဂာ်ဘၣ်ယၤ ဖဲန့ၣ်န့ၣ်ဒီး ပယီၤကအိၣ်တပၤ ပှၤကညီကအိၣ်တပၤ မ့မ့ၢ်ဒ်သိးဒီးတၢ်ကစီၣ်တဲဝဲဒၣ်မ့ၢ်နီၤ လၢပယီၤအိၣ်တကပၤဃီန့ၣ်ဒီး တဲဝဲဒၣ် ပယီၤအသုးခိၣ်လၢအအိၣ်လၢဖၣ်အးသ့ၣ်တဖၣ် ဟဲတုၤဝဲဒၣ်ဖဲကြုးတုၤန့ၣ်ဒီး ဟဲရဲၣ်လီၤကျဲၤလီၤဝဲဒၣ်တၢ်ဒုးဖဲ 29 သီန့ၣ် အဃိသတးဒီးန့ၣ် အသီ 30 မုၢ်ဂီၤခီန့ၣ် ခးကၠိလီၤကျိဖးဒိၣ်ဖးန့ၢ် တဲဝဲဒၣ် ခးကၠိလီၤကျိဖးဒိၣ်ဖးန့ၢ်လီၤ. အဝဲန့ၣ်ပှၤလၢအပာ်ဖျါထီၣ်တၢ်န့ၣ်ဒီး အဝဲဒၣ်ပာ်ဖျါထီၣ်ဝဲဒၣ်ဆူမဲာ်ညါကကးအံၤ အဝဲစံးဝဲလၢ ခးလီၤကျိဖးဒိၣ်စးထီၣ်လၢဂီၤခီ 6 နၣ်ရံၣ်န့ၣ် လီၤတဲာ်ပိၢ်ဖးထီၣ်လၢတၢ်လီၢ်တဘျုးတီၤ ကျိဖးဒိၣ်န့ၣ် အိၣ်ဟဲ အဝံသးစူၤအိၣ်ဟးထီၣ်ဝဲလၢကြုးတုၤဒုးယၤတၢ်လီၢ် ခမရ 545, 546 ကဲတတါတၢ်လီၢ်တဖၣ်န့ၣ် ကျိဖးဒိၣ်လီၤတဲာ်လၢနွါဆးကိသဝီ လ့တဲာ် ညီညၣ်သးလ့ ညီညၣ်သးလ့ ငါတဲာ် ယ့ၢ်ပူၤကံ ကိးဝါလဲၣ် ကိးဝါလဲၣ် နီၢ်တမၤသဝီတကပၤန့ၣ်လီၤ. မ့မ့ၢ်ပှၤသဝီဖိတဖၣ်န့ၣ် ခီဖျိပယီၤသုးကျိၤနုာ်လီၤအဃိ အဝဲသ့ၣ်ဟးပလဲၤသးလၢာ်လံအဂ့ၢ်စံးဝဲန့ၣ်လီၤ. ဒူသဝီသ့ၣ်တဖၣ်အံၤ နၢ်ဟူနၢ်ပှ့ၤဘၣ်နီတခီဘၣ်. ပှၤလၢအပာ်ဖျါထီၣ်တၢ်န့ၣ်ဒီး တဲဝဲဒၣ်စးထီၣ်လၢဂီၤခီဖဲမဟါ 6 နၣ်ရံၣ်န့ၣ်ဒုး ပယီၤအူထီၣ်ဝဲဒၣ်အထိၣ်ဖှံးဖိပြံပြံန့ၣ် ယါလီၤဝဲဒၣ်ကျိဖးဒိၣ်န့ၣ် တၢ်လီၢ်စှၤတီၤဘၣ်နီၤ. ဒူသဝီသ့ၣ်တဖၣ်ယဖးခံဘျီတမုာ်လၢၤဘၣ်, အတလိၤဘၣ်ယထးခိၣ်ဒိၣ်ဒိၣ်ဘၣ်နီၤ. အဃိသတးဒီးန့ၣ်ဒီး စုထံးလီၤဝဲဒၣ်ထံၣ်န့ၣ် လီၤတဲာ်ဝဲဒူသဝီတဘျုးတီၤ, ဒီးပှၤသဝီဖိန့ၣ်ဒုး ဝံထီၣ်ထၢၣ်ထွဲလံ တဲဝဲဒၣ်ခါခါအံၤ. ဝံၤဘျီန့ၣ် ကွဲးဝဲတကးဒံးဘၣ် လၢန့ၣ်အမဲာ်ညါ ကြုးတုာ် ခီၣ်ချ့သုးရ့ၣ် ခမရ 545-546 အပှၤသုးဂံၢ်ဘါကအိၣ်လၢအဂၤ 200 ဃၣ်ဃၣ်အံၤစ့ၢ်ကီး အိၣ်ကတဲာ်ကတီၤထီၣ်သး လၢကလဲၤဝဲဆူ အိတပ့ၤသဝီ ဒီးနါဆးကိ နွါဆးကိ ဝံသးစူၤ သဝီတကပၤ, ဒီးဒ်န့ၣ်အသိး ဖဲဂီၤခီ 7 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် သုးကီၣ်ကးအ drone သုးကရူၢ်အံၤ ပျၢ်လီၤ drone ဟးဆှၣ်ဝဲတၢ်အိၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ် အဝဲဒၣ် အသုးရ့ၣ်လၢအအိၣ်ဝဲဒၣ်ကြုးတုာ်ကိးဝဲဒၣ် 545-546 သ့ၣ်တဖၣ်န့ၣ်ဒီး အဂံၢ်ဘါကအိၣ်ဝဲဒၣ်အဂၤ 200 တဲဝဲ, ပှၤသ့ၣ်တဖၣ်န့ၣ် အိၣ်ကတဲာ်ကတီၤထီၣ်ဝဲဒၣ်အသး လဲၤဝဲဒၣ်ဆူကိးဝဲဒၣ် အိတပ့ၤသဝီ ဒီးနွါဆးကိ သဝီတဲဝဲဒၣ်. အဃိသတးဒီးန့ၣ်ဒီး ပယီၤသုးသနာ်က့သူဝဲဒၣ် drone လၢတၢ်ဒုးတၢ်ယၤတကပၤ ဟးယူၤဆှၣ်တၢ်စ့ၢ်ကီးန့ၣ်လီၤ. တၢ်တခါအံၤန့ၣ်ဒုး ပဘၣ်ဃ့ဘါထုကဖၣ်တၢ်လၢပသိၣ်ဒူသ့ၣ်တဖၣ်အဂီၢ်နီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကအံၤ ဘၣ်ဃးတၢ်ဂ့ၢ်အံၤ ပှၤလၢအဘူးဒီးသုးကီၣ်ကးတဂၤစံးဝဲလၢ ဖဲမဟါအနံၤန့ၣ် လၢဖၣ်အးဝ့ၢ်အံၤတဆီ ပသ့ၣ်ညါဘၣ်လၢပယီၤသုးဆှၢထီၣ်ဝဲကျိချံပှာ်သၣ် ဒီးသုးခိၣ်သုးနၢ်န့ၢ်တဖၣ်လီၤ. ဖဲသဝီအံၤ လၢကထီၣ်မၤန့ၢ်က့ၤကီးတရံးကြုးတုာ်ကျဲအံၤအဂီၢ် ပယီၤသုးကျိၤဟဲထီၣ်ခံဘိ လဲၤထီၣ်ဝဲလၢအိတပ့ၤ သဝီ ဒီးနွါဆးကိသဝီတကပၤန့ၣ်အဂ့ၢ်စံးဝဲန့ၣ်လီၤ. ဆှၢထီၣ်ဝဲဒၣ်အသုးမုၢ်သံၣ်ဘိ အသုးခိၣ်သုးနၢ်သ့ၣ်တဖၣ် လၢကဟဲဟံးထီၣ်ဖီၣ်ထီၣ်ဝဲဒၣ် မူဒါသ့ၣ်တဖၣ် လၢကဟဲမၤန့ၢ်က့ၤဝဲဒၣ်တၢ်လီၢ်ဖဲအံၤ တဲဝဲဒၣ်ဟဲထီၣ်ဝဲဒၣ်သုးကျိၤခံဘိန့ၣ်လီၤ. ကွဲးကဒီးဝဲဒၣ် စးထီၣ်ဖဲအပူၤကွံာ်လါအ့ဖြ့ၣ် 14 သီအနံၤန့ၣ် လၢကြုးတုာ်ဒီးကီးတရံးကျဲန့ၣ် တၢ်ဒုးကဲထီၣ်ဝဲ လၢဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒီးပယီၤအဘၢၣ်စၢၤန့ၣ်လီၤ. တကးဒံးဘၣ် ပယီၤသုးအတၢ်လီၢ်တၢ်ကျဲလၢအိၣ်ဆီလီၤသးဖဲကျဲမုၢ်ဝဲန့ၣ် အဖီခိၣ်တဖၣ် တၢ်ပၢၢ်ဆၢသုးပာ်ဖှိၣ်မၤန့ၢ်စ့ၢ်ကီးဝဲလံန့ၣ်လီၤ. အဝဲန့ၣ် 14 သီန့ၣ်ဒီး အခီပညီန့ၣ် တဲဝဲဒၣ်လၢတၢ်ဒုးန့ၣ်ဒီး စးထီၣ်ဝဲဒၣ် လၢပယီၤဒီးပှၤကညီသ့ၣ်တဖၣ်န့ၣ် အဘၢၣ်စၢၤ ဝံၤဘျီန့ၣ် တဲဝဲဒၣ်တကးဒံးဘၣ် ပယီၤသုးအတၢ်လီၢ်တၢ်ကျဲလၢအိၣ်ဆီလီၤအသးဖဲကျဲမုၢ်အဝဲန့ၣ် အဖီခိၣ်တဖၣ် တၢ်ပၢၢ်ဆၢသုးပာ်ဖှိၣ်မၤန့ၢ်စ့ၢ်ကီးဝဲလံန့ၣ်လီၤ. အဝဲန့ၣ် ပဘၣ်ဟ့ၣ် credit လၢပသုးမုၢ်သံၣ်ဘိ ပှၤလၢအဟံးထီၣ်ဖီၣ်ထီၣ်မူဒါသ့ၣ်တဖၣ်လၢတၢ်တခီညါကိးဂၤဒဲး, ဒ်သိးဒီးယတဲဖျါအသိးလီၤ. တၢ်ကစီၣ်န့ၣ် ပာ်ဖျါဝဲဒၣ်ပှၤ 3000 ဘျဲၣ်ညါ လၢပဝဲဒၣ်တကပၤ အဃိသတးဒီးန့ၣ်ဒီး ပဟ့ၣ်ဂံၢ်ဟ့ၣ်ဘါလိာ်သးပှဲၤထုးကလာ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်န့ၣ်အသိး တၢ်ဒုးကဲထီၣ်လၢခံနွံဘျဲၣ်အတီၢ်ပူၤအံၤစ့ၢ်ကီး တၢ်ပၢၢ်ဆၢသုးပာ်ဖှိၣ်ကရူၢ်သံဘၣ်ဒိဘၣ်ထံးအါဝဲအသိး ပယီၤသုးတကပၤစ့ၢ်ကီး သံဘၣ်ဒိဘၣ်ထံးအိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ဘၣ်ဃးတၢ်သံတၢ်ဘၣ်ဒိဘၣ်ထံးတၢ်အိၣ်သးအံၤန့ၣ် ခံခီခံကပၤထုးထီၣ်ပာ်ဖျါဝဲတအိၣ်ဒံးဘၣ်န့ၣ်လီၤ. တၢ်တခါအံၤန့ၣ်ဒုးမ့ၢ်လီၤ လၢပပှၤတကပၤန့ၣ်ဒုး ပသ့ၣ်ညါဒုးပသ့ၣ်ညါ လၢပပှၤတကပၤဘၣ်ဟ့ၣ်လီၤကွံာ်အသးသမူတနီၤ ဘၣ်ဆၣ်သနာ်က့န့ၣ် တၢ်လီၤတံၢ်တၢ်လီၤဆဲးခီန့ၣ် တဘၣ်တၢ်ပာ်ဖျါဝဲဒၣ်ဒံးဘၣ်. ဘၣ်ဆၣ်ဒီးယဆိကမိၣ်သး ဖဲအပူၤကွံာ်စှၤသီန့ၣ်ဒုး ပှၤလၢအမ့ၢ်လိာ်ကွဲ social media သ့ၣ်တဖၣ်ဒီး သုကထံၣ်ဘၣ်လီၤ လၢပထံၣ်ဘၣ်ပှၤဖိးလီၤဝဲဒၣ် ပပှၤလၢဟ့ၣ်လီၤကွံာ်အသးသ့ၣ်တဖၣ် တၢ်တခါန့ၣ်ဒီး ယတဘၣ်သးတဲလၢအဂ့ၢ်အကျိၤလၢၤဘၣ်, မ့ၢ်တၢ်လၢအဒုးဘၣ်ဒိ ပသူၣ်ပသးဒိၣ်မးန့ၣ်လီၤ. လၢအကတၢၢ်ဘျီန့ၣ်ဒီး ကွဲးက့ၤဝဲဒၣ်တကးဒံးဘၣ် ခီဖျိလၢကျိဖးဒိၣ် drone ဒီးကဘီယူၤအံၤအဃိ လီၢ်ကဝီၤကမျၢၢ်စ့ၢ်ကီးသံဘၣ်ဒိဘၣ်ထံးအိၣ်ဝဲဒၣ်အါမး အမဲာ်ညါ ဟံၣ်တၢ်သူၣ်ထီၣ်တၢ်ဘူၣ်တၢ်ဘါ တၢ်သူၣ်ထီၣ်အါမး ဘၣ်ဟးဂူာ်ဟးဂီၤဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်လီၢ်တတီၤ လၢပတကြၢးသးပ့ၤနီၣ်အီၤဘၣ်, မ့ၢ်တၢ်လီၢ်တတီၤလၢတၢ်ဟူးတၢ်ဂဲၤစးထီၣ်လၢ လါဖးဖီ တုၤလၢဆၢကတီၢ်နၣ်ရံၣ်ခါခါအံၤန့ၣ် တၢ်ဖံးတၢ်မၤတဝံၤဒံးဘၣ်. ကဘၣ်သူဒံးတၢ်ဆၢကတီၢ်ပှဲၤနံၤပှဲၤသီလဲၣ် ပတသ့ၣ်ညါဒံးဘၣ်. အဃိသတးဒီးန့ၣ် ပထံၣ်ဘၣ်လၢဒုၣ်ဒါတကပၤသနာ်က့ အသုဝဲဆှၢထီၣ်ဝဲဒၣ်အဂံၢ်ဘါ တူၢ်လၢာ်ဝဲဒၣ်သွံၣ်ထံသးသမူတစှၤလံက့ဘၣ်. ပပှၤမ့ၢ်သံတဂၤဒ်ယဆိကမိၣ်သးဒုၣ်ဒါဒီး တစှၤန့ၢ်အဂၤ 20 ဘၣ် ကဘၣ်သံ. အဃိသတးဒီးန့ၣ်ဒုးတလိၣ်တဲလၢၤဘၣ်. ပပှၤဟ့ၣ်လီၤကွံာ်အသးအဂၤပှဲၤအံၤန့ၣ်ဒုး ယဆိကမိၣ်သးပယီၤသနာ်က့ဒုးလၢအကယၤဒုးကဘၣ်အိၣ်လံ လီၤတံၢ်လီၤအဝဲန့ၣ်. အဃိသတးဒီးန့ၣ် ဒ်သိးဒီးယတဲအသိးလီၤ. လၢတၢ်ဒုးတၢ်ယၤတဘျီလၢ်လၢ် ကဲထီၣ်န့ၣ်ဒီး တၢ်လၢပဆီၣ်ထွဲမၤစၢၤလိာ်သးသ့ ဒ်အမ့ၢ်တၢ်အီၣ်တၢ်အီသ့ၣ်တဖၣ် ပကဆီၣ်ထွဲမၤစၢၤသကိးလီၤပသးတက့ၢ်. ဘၣ်မနုၤအဃိသတးလဲၣ်, တၢ်လၢပမၤစၢၤဒံးအဂၤဒုးတသ့တဘၣ်ဘၣ်. တၢ်ဆၢကတီၢ်တၢ်ဟ့ၣ်လီၤသးန့ၣ် မ့ၢ်ဒၣ်လၢသုးသ့ၣ်တဖၣ်အစုပူၤ ပဝဲဒၣ်သ့ၣ်တဖၣ်ဒီး ပဆီၣ်ထွဲစၢၤမ့ၢ်သ့ လၢပကျိၣ်ပစ့လၢတၢ်အီၣ်တၢ်အီဒီး မ်ပကမၤစၢၤဆီၣ်ထွဲသကိးတက့ၢ်. ကဲ အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ဟူးတၢ်ဂဲၤ လၢကရုတု လၢကီးတရံးအကျဲမုၢ်ခိၣ်တကပၤ ဘၣ်တၢ်ပာ်ဖျါဝဲဒၣ်လၢ KIC ကညီတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.